ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဒံကိးဒဲး ဒီပုၢ်ဒီဝဲၢ်သ့ၣ်တဖၣ်နီၤ, ကရၢစိဟဲလံသဝီညါဝဲဒၣ် လၢယအိၣ်န့ၣ် ခီဃီ 12 သီမးတနံၤညါနီၤ, ဘၣ်သ့ၣ်သ့ၣ်လၢကီၢ် USA န့ၣ် ကမ့ၢ်ဒၣ် 11 သီဒံးလီၤ, ကမုၢ်နၤခီဧါ တဲတဘၣ်ဘၣ်မးနီၤ, လၢယူရိတက့ၢ် ယတိၢ်တၢ်ဆၢကတီၢ်တဘၣ်ယံၤဘၣ်, လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢယအိၣ်ကီၢ်အီစထြ့လယါဖဲအံၤ ကဲဒၣ် 12 သီလံမးခီဃီနီၤ, တနံၤညါအဝဲန့ၣ် အဝဲယအဲၣ်ဒိး update နီၤ, မၤသီထီၣ်ဝဲဒၣ်တၢ်အိၣ်ဖှိၣ်ဂ့ၢ်ကျိၤတခါမး ဒီပုၢ်ဒီဝဲၢ်သ့ၣ်တဖၣ်နီၤ. ဘၣ်ဆၢဆိဝဲဒီပုၢ်ဝဲၢ်လၢဖျၢၣ်ယံၤမး အီစူလီၤစဲးကိးဂၤဒဲးနီၤ, ဖျၢၣ်ဖိစီၤဖိန့ၣ် တၢ်ကစီၣ်ဒုးလၢလီၤတိၢ်လီၤဆီတနီၤမံၤ အိၣ်ဒၣ်လၢယအဲၣ်ဒိးဖးဖျါန့ၢ်သုလံာ်ပရၢဖိတဘ့ၣ်လၢတၢ်အိၣ်ဖှိၣ်အိၣ်နီၤတနံၤညါနီၤ, ထံဖိကီၢ်ဖိကမျၢၢ်သ့ၣ်တဖၣ်လၢသုမ့ၢ်သူၣ်အိၣ်သးအိၣ်နုာ်လီၤ အဝဲသ့ၣ်နုာ်လီၤကနၣ်မးနီၤ, အဝဲဒၣ် လီၤလီၤဆီဆီလၢပမၤသကိးလၢ KTLA သ့ၣ်တဖၣ်မ့ၢ်ဂ့ၤမးနီၤ, သုမၤချုးမၤဒၣ်သးနီၤ, လၢကီၢ်ကၠီၣ်တဲၣ်န့ၣ် ကဘၣ်လၢဟါလီၤခီ 6 နၣ်ရံၣ်နီၤ, လၢယိၤကီၢ်ကီၢ်ကၠီၣ်တဲၣ်တနံၤညါမးနီၤ, မ့မ့ၢ်လၢ ယအိၣ်အီၤဒီးကဘၣ်လၢမုၢ်နၤခီ 9 နၣ်ရံၣ် နၣ်ရံၣ် 10 လၢန့ၣ်မးနီၤ, လၢကီၢ်အီစထြ့လယါလံအိၣ်ပာ်, အဃိန့ၣ် ပထိၣ်တၢ်ဆၢကတီၢ်မးနီၤ, မ့ၢ်လၢ USA န့ၣ် ဂီၤ ဘၣ်ယၤဂီၤခီ မ့မ့ၢ်ယၤဂီၤဒ် ကီၢ်လီၤတံၢ်လၢလံာ်ပူၤဒ်နီၤ, ယကတဲပၠးသုကဲးဖိမးနီၤ. ဒ်ယဖးထီၣ်လံာ်တဘ့ၣ်တနံၤညါဒီး ပှၤလၢနုာ်လီၤကနၣ်ချုးသ့ၣ်တဖၣ်န့ၣ် သုနုာ်လီၤကနၣ်သ့မးနီၤ, အဝဲတၢ်အိၣ်ဖှိၣ်နုာ်လီၤန့ၣ် ဘၣ်နီတမံၤတၢ်ကီတၢ်ခဲထီၣ် ယသံကွၢ်လံမးဒ်ဝဲ အဝဲ လံာ်ပရၢဖိတဘ့ၣ်န့ၣ် မ့မ့ၢ်လၢ USA န့ၣ် 12 သီ October နီၤ, အဝဲ 12 သီ October, 12 October န့ၣ် အဝဲဒၣ်ဂီၤခီ 6 နၣ်ရံၣ်မးနီၤ, ပှၤလၢ USA ဒီးကဘၣ်မံပၢထီၣ်ဂီၤတကဲးနီၤ, မ့မ့ၢ်လၢ ကီၢ်ကၠီၣ်တဲၣ်အီၤဒီးဟါလီၤခီ 6 နၣ်ရံၣ်နီၤ, မ့မ့ၢ်လၢ 12 သီတနံၤဃီလီၤနီၤ, တနံၤညါအံၤလီၤနီၤ, မ့မ့ၢ်လၢယအိၣ်အီၤဒီး အကဲဝဲဒၣ် ကဘၣ်မုၢ်နၤခီ ခဲမုၢ်နၤကမးနီၤ, အဝဲဒၣ် 9 နၣ်ရံၣ် 9 နၣ်ရံၣ်ခီဖဲန့ၣ်မးနီၤ, တၢ်အိၣ်ဖှိၣ်အီၤဒီး အတၢ်တိာ်ပာ်တၢ်ကတိၤခိၣ်တီဒီးကွဲးလၢဒ်မးနီၤ, Government of the ကီၢ်သူလ့ၤ ကီၢ်သူလ့ၤပဒိၣ်နီၤ, လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤနီၤ, လံာ်ကွဲးတၢ်အိၣ်ဖှိၣ် လံာ်ကွဲးတၢ်အိၣ်ဖှိၣ်နီၤ, တၢ်ထံၣ်လိာ်သးခီဖျိလၢ Zoom မးနီၤ, ကဟ့ၣ်သုဒီး Zoom အဝဲ meeting ခဲက ဆိသးယတတဲဘၣ်မး နာ်က့ဒီး အဝဲတဲတၢ်ကီတၢ်ခဲတအိၣ်ဘၣ်အဃိန့ၣ် တဲလီၤသ့မး တဲကန့ၣ်အဃိန့ၣ် ယကဒုးသ့ၣ်ညါနီၤ, တနီၤနီၤတသ့ၣ်ညါတဒီးန့ၢ်ဘၣ်အိၣ်မး, မ့ၢ်သုမ့ၢ်အဲၣ်ဒိးနုာ်လီၤကနၣ်ဒီး ဟ့ၣ်ကွံာ်ဖးသ့မးနီၤ, ခီပညီနီၤ, နာ်က့ပှၤလၢနုာ်လီၤသ့ၣ်တဖၣ်ဒီး သုကဘၣ်ပာ်ဖျါသုမဲာ်နီၤ, သုတဘၣ်လိၣ်ကးဘၢ close သု video ရံမးနီၤ, လၢ Zoom meeting န့ၣ် အဲၣ်ဒိးတဲဒ်န့ၣ်မးနီၤ. ခီပှၤလၢ အ control တၢ်ဒီးကသ့ၣ်ညါလီၤ, ပှၤလၢမ့ၢ်တပာ်ဖျါမဲာ်သၣ်ဒီးန remove သ့လီၤမးနီၤ. ကီလီၤသးဖိန့ၣ် ဖိဟဲဖျၢၣ်လံ, မ့ၢ်တဲလီၤတၢ်န့ၣ်ဖိဟဲလီၤ, ယအိၣ်ညါဒီးဘၣ်တကိးအဖိဘၣ်. တဲဒၣ်ကညီဖိလၢအလိၣ်ဘၣ်တၢ်ဃူတၢ်ဖိးနီၤ, တၢ်အဲၣ်တၢ်ကွံဒီး အဲၣ်ထံအဲၣ်ကီၢ်အဲၣ်ပှၤကလုာ်ခဲလၢာ်နီၤ, နီၣ်ဂံၢ် 1 န့ၣ် ကညီထံဖိကီၢ်ဖိကမျၢၢ်ခဲလၢာ်, ကညီ တၢ်ကရၢကရိတဖၣ်, ကညီသဝီတဖၣ်နီၤ, ခီပညီကွဲမုာ်ခဲလၢာ်လီၤ, နုာ်လီၤန့ၣ်လီၤနီၤ. အဝဲလီၤနီၣ်ခံန့ၣ် ကညီထံရူၢ်ကီၢ်သဲးကရၢတဖၣ် ဃုာ်ဒီးကညီသုးမုၢ်ဒိၣ်ခဲလၢာ်နီၤ, ခီပညီန့ၣ် ပှၤလၢဂဲၤထံရူၢ်ကီၢ်သဲးမ့ၢ်ဂ့ၤနီၤ, လၢပှၤဖီၣ်တၢ်စုကဝဲၤသ့ၣ်တဖၣ် သုနုာ်လီၤန့ၣ်လီၤနီၤ, တၢ်အိၣ်ဖှိၣ်ဝဲမးနီၤ. နီၣ်ဂံၢ် 3 န့ၣ် GOK ကီၢ်သူလ့ၤပဒိၣ်ခဲလၢာ်, တၢ်လၢ GOK န့ၣ် Government of ကီၢ်သူလ့ၤနီၤ, အဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်ခဲလၢာ်န့ၣ်နီၤ. လၢတၢ်ယူးယီၣ်ပာ်ကဲနီၤ, တၢ်ပာ်လုၢ်ပာ်ပှ့ၤလိာ်ပသးအပူၤ ပှဲၤဒီးတၢ်ဆၢမုၢ်လၢ်အါ, ကညီဖိလၢလိၣ်ဘၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ အထံအကီၢ် အဲၣ်ပှၤကလုာ်ခဲလၢာ်သ့ၣ်သုဧၢနီၤ, ဆၢကတီၢ်တုၤအိၣ်လံပှၤလၢပကဘၣ်အိၣ်ဃူအိၣ်ဖိး, အိၣ်ဃူအိၣ်ဖိးလိာ်က့ၤပသးဒီး ပာ်ဖျါထီၣ်သကိးပတၢ်ထံၣ် ပတၢ်ဆိကမိၣ်ဒီး ပထံရူၢ်ကီၢ်သဲးအတၢ်လဲၤကျဲအဖီတၢၣ် လၢတလီၤပလိာ်အသးဒီး ဒုးအိၣ်ထီၣ်က့ၤတၢ်သဘံၣ်သဘုၣ်, ဒုးအိၣ်ထီၣ်တၢ်သဘံၣ်ဘုၣ် တၢ်အ့ၣ်လိာ်ဆိးက့လိာ်, တၢ်ထီဒုၣ်ထီဒါတုၤဒၣ်လဲာ်, တၢ်မၤသံမၤဝီလိာ်က့ၤပသးကဒဲကဒဲဒ်အံၤအဃိ, တၢ်ဝဲအံၤ တမ့ၢ်တၢ်လၢအကြၢးအဘၣ်လၢၤဘၣ်နီၤ. အလီၢ်အိၣ်လၢပကဘၣ်ထံၣ်လိာ်က့ၤပသးဒီး ပာ်ဖျါထီၣ်သကိးက့ၤပတၢ်ထံၣ် ပတၢ်ဆိကမိၣ်, ဒီးဘှါစဲသကိးက့ၤလၢထံရူၢ်ကီၢ်သဲးအကျဲခီဖျိ စီၤနီၢ်ခိၣ်လၢထံဖိကီၢ်ဖိကမျၢၢ်ခဲလၢာ်အမဲာ်ညါဖျိဖျိဖျါဖျါဒ်သိးပကထံၣ်န့ၢ်က့ၤတၢ်စံးဆၢနီၤ, တၢ်အၢဆၢလၢအကတၢၢ်အဂ့ၤကတၢၢ်ဒီး ပာ်ဖှိၣ်လိာ်က့ၤပသးလၢနီၣ်တယၢ်တဘ့ၣ်ဃီ, တၢ်ကလုၢ်တဖျၢၣ်ဃီဖီလာ်နီၤ, မ့ၢ်ဒ်သိး ပထံဖိကီၢ်ဖိကမျၢၢ်ခဲလၢာ် ကဆၢထၢၣ်ဃုာ်ဒီးပှၤ, ဒီးဆီၣ်ထွဲမၤစၢၤပှၤကသ့အဂီၢ်န့ၣ်လီၤ. အဂ့ၢ်ဒ်အံၤ, ပဂံၢ်ပဘါမ့ၢ်ပထံဖိကီၢ်ဖိကမျၢၢ်တဖၣ်န့ၣ်လီၤ. ဒ်န့ၣ်အသိး ပထံဖိကီၢ်ဖိကမျၢၢ်တဖၣ် အတၢ်မုၢ်လၢ် အတၢ်မုၢ်လၢ် မ့ၢ်ပသုးမုၢ်ဒိၣ်တဖၣ်န့ၣ်လီၤ. မ်ပကပာ်လုၢ်ပာ်ပှ့ၤဒီး မၤလၢပှဲၤက့ၤ ပပှၤကလုာ်တၢ်မုၢ်လၢ်ဒီးအတၢ် ဒုးအိၣ်ထီၣ်န့ၢ်က့ၤ မၤထူရၤလၢ အလုၢ်ထီၣ်က့ၤအသးသမူ ဒီးပာ်လီၤတဲာ်တ တၢ်ဖံးတၢ်မၤတဖၣ် အခီပညီလၢမ့ၢ်ဝဲဒၣ်ကီၢ်သူလ့ၤ ထံကီၢ်သဘျ့ လၢတၢ်စံၣ်ညီၣ်ပၢလီၤပသးအဂီၢ်န့ၣ်လီၤ. မ်ပကတုၤ မ်ပကပာ်လုၢ်ပာ်ပှ့ၤ တၢ်ကွဲမုာ်ဒီးနုာ်လီၤတၢ်အိၣ်ဖှိၣ်ဃူဃူဖိးဖိး ချုးဆၢချုးကတီၢ်ကိးဂၤဒဲးန့ၣ်တက့ၢ်နီၤ. အဲၣ်ဒိးတဲဝဲဒၣ်လၢပှၤကိးဖုဒဲးကိးကရၢဒဲးမ့ၢ်နီၤ, ပှၤလၢဖီၣ်တၢ်စုကဝဲၤမ့ၢ်ဂ့ၤ, ပှၤလၢဟူးဂဲၤထံရူၢ်ကီၢ်သဲးမ့ၢ်ထံဖိကီၢ်ဖိကမျၢၢ်မ့ၢ်နီၤ, နုာ်လီၤထံၣ်တဲသကိးဘၣ်စဲသကိးနီၤ, တၢ်လၢပပှၤကလုာ်ကဒဲဒဲ တၢ်ဘၣ်ဂံၢ်ဝဲတၢ်အ့ၣ်လိာ်သးနီၤ, တၢ်ထီဒုၣ်ထီဒါသ့ၣ်တဖၣ်န့ၣ် သုတအိၣ်လၢတဂ့ၤမ့ၢ် ခီပညီန့ၣ် အိၣ်ထီၣ်လၢကျဲဒ်လဲၣ်, ပကဘၣ်ဘၣ်စဲအံၤဒ်လဲၣ်နီၤ, ဒီးတဲဃူတဲဖိးဒီး ဆံးထၢၣ်လၢသးတဖျၢၣ်ဃီနီၤ, ဖီၣ်လီၤကသးစုမၤသကိးတၢ်လၢတၢ်မ့ၢ်တၢ်တီ ကျဲတဘိဃီယါန့ၣ်မ့ၢ်နီၤ, အဲၣ်ဒိးတဲဒ်လဲၣ်ခီပညီမ့ၢ်နီၤ. ခီပညီန့ၣ် ယတဲလၢအဖုၣ်လီၤ. ဒီးန့ၣ် မုၢ်နံၤန့ၣ် October 12 သီ တၢ်ဆၢကတီၢ်မ့မ့ၢ်လၢကီၢ်အမဲရကၤန့ၣ် 6 နၣ်ရံၣ်ဂီၤခီနီၤ, တနံၤညါလၢယအိၣ်န့ၣ် ခီ 12 သီလံ, ကီၢ် USA ဒုးကဲမုၢ်နၤခီ 11 နၣ်ရံၣ်မုၢ်နၤခီမ့ၢ်နီၤ, န့ၣ် 11 သီမုၢ်နၤခီနီၤ. အဝဲကဲထီၣ်လၢ America Central Time မ့ၢ်နီၤ, မ့မ့ၢ်လၢ အဝဲ 12 သီ October တနံၤညါန့ၣ် တၢ်ဆၢကတီၢ်လၢ 6 နၣ်ရံၣ်လၢကီၢ်ကၠီၣ်တဲၣ်နီၤ, ဟါလီၤခီနီၤ, ဟါလီၤခီ 6 နၣ်ရံၣ်နီၤ, သုနုာ်လီၤအိၣ်ဖှိၣ်ဖဲန့ၣ်န့ၣ် အိးထီၣ်လၢ Zoom န့ၣ်နီၤ, မ့ၢ်ဘျီဒ်န့ၣ် တၢ်ဆၢကတီၢ်မ့ၢ်လၢကီၢ်သူလ့ၤလၢကညီကီၢ်တပၤန့ၣ် ခီပညီန့ၣ် ကစဲးအဝဲ 6 နၣ်ရံၣ်တခီနီၤ, ကစဲးခံတစဲးမ့ၢ်နီၤ, ခီပညီန့ၣ် ယိၤကီၢ်ဒီးကီၢ်ပယီၤန့ၣ် ကွၢ်သးမံးနံး 30 မ့ၢ်နီၤ, မ့ၢ်ယိၤကီၢ်န့ၣ် 6 နၣ်ရံၣ် မ့ၢ်ကီၢ်ပယီၤကဘၣ်န့ၣ် 6 နၣ်ရံၣ်တခီဒ်န့ၣ်မ့ၢ်နီၤ, လၢကညီကီၢ်ပၤန့ၣ်နီၤ. အဘျီဒ်န့ၣ် ထံဂုၤကီၢ်ဂၤမုၢ်နံၤတၢ်ဆၢကတီၢ် မ်သုကထိၣ်ဘၣ်က့ၤစုာ်စုာ်တက့ၢ်နီၤ, ခီပညီလၢထံကီၢ်လၢအဂုၤအဂၤလၢ England လၢ ပကတဲလၢတၢ်လီၢ်အဂၤမ့ၢ်နီၤ, လၢ Japan ကီၢ်ပဒၣ်လၢ နၣ်ရံၣ်နၢ်ဖီပတသ့ၣ်ညါမ့ၢ်နီၤ, တၢ်ဆၢကတီၢ်န့ၣ် သုတဲာ်ကွၢ်အံၤနီၤ, လၢမ့မ့ၢ်ယိၤကီၢ်န့ၣ် တနံၤညါ 12 သီ ဟါလီၤခီ 6 နၣ်ရံၣ်နီၤ, မ့မ့ၢ်လၢသုအိၣ်ထံဂုၤကီၢ်ဂၤန့ၣ် ယိၤကီၢ် 12 သီ တနံၤညါ 6 နၣ်ရံၣ်လၢသုအိၣ်န့ၣ် ပှဲၤနၣ်ရံၣ်လီၤန့ၣ် သုနုာ်လီၤအိၣ်ဖှိၣ်မ့ၢ်နီၤ, လၢ Zoom န့ၣ် Zoom meeting န့ၣ်အိၣ်ဖဲနီၤ, အဝဲဒၣ် ယကဖးန့ၢ်သုကဲနီၤ, အဝဲ Zoom ID မ့ၢ်နီၤ, 975 နီၤ, 819 8638 နီၤ, ခီပညီန့ၣ် 975 819 8638 နီၤ. အဝဲန့ၣ် ယကကွဲးလီၤသုဖဲအခိၣ်တီသ့လီၤနီၤ. မ့မ့ၢ်လၢ password န့ၣ် ညီညီဖိလီၤ, password န့ၣ် နတီၢ်လီၤ 1 2 3 4 5 လီၤနီၤ, 1 2 3 4 5 လီၤ, 1 2 3 4 5 န့ၣ် အဝဲ တၢ်န့ၣ် password န့ၣ် ညီညီဖိလီၤနီၤ. မ့မ့ၢ်လၢ ID နီၣ်ဂံၢ်ဟီလီၤ ရ့ဒိၣ်မ့ၢ်နီၤ, 975 819 8638 နီၤ, ခီပညီန့ၣ် 975 819 8638 နီၤ. အဝဲန့ၣ်အဒုန့ၣ် 975 819 8638. မ့မ့ၢ်လၢတၢ်ရဲၣ်တၢ်ကျဲၤဒုး အအိၣ်တဘျုးထံၣ်ညါနီၤ, အဝဲဒၣ် 12 ထံၣ်မ့ၢ်နီၤ, ဘၣ်ထွဲဒီး KTLA ခိၣ်နၢ်သ့ၣ်တဖၣ်ကတဲလီၤတၢ်အိၣ် ပှၤဘၣ်မူဘၣ်ဒါတနီၤ ခဲလၢာ်လီၤနီၤ, ကမျၢၢ်နာ်က့တၢ်ခွဲးတၢ်ယာ်အိၣ် မ့ၢ်အဲၣ်ဒိးတဲတၢ်မ့ၢ်နီၤ, အဝဲလၢ 3 ကီးမံးနံး 4 မံးနံး 5 မံးနံးမ့ၢ်နီၤ, အဝဲန့ၣ်ဒုးယကတဲလၢအဆိဒ်န့ၣ်လီၤမ့ၢ်နီၤ. သုမ့ၢ်ချုးမ့ၢ်ဒၣ်ဒီး သုနုာ်လီၤအိၣ်ဖှိၣ် ဒိကနၣ်သ့ ဟ့ၣ်ကူၣ်ဟ့ၣ်ဖးသ့ လၢအလီမ့ၢ်အိၣ်မ့ၢ်နီၤ, ယအဲၣ်ဒိးတဲမ့ၢ်နီၤ, နာ်က့သုကဘၣ်ပာ်ဖျါသုမဲာ် ဘျီဒုးသုတဘၣ်လိၣ်ပံးဝဲဒၣ်သု camera အမဲာ်ဘၣ်မ့ၢ်နီၤ, ယအဲၣ်ဒိးတဲမ့ၢ်နီၤ. နာ်က့ပှၤလၢ control သ့ၣ်တဖၣ်ဒီးမူဒါမ့ၢ်နီၤ, ပှၤလၢဖီစဲးဖီကဟၣ် ပှၤလၢ control Zoom meeting ဝဲဒၣ်ဒုးဒီး ပှၤပှဲၤလီၤဆ့ၣ်နီၤဒုး ကကွၢ်ဝဲလီၤ. ပှၤတဂၤဂၤလၢမ့ၢ်တအိးတဖျါမဲာ်သၣ်ဘၣ်ဒုး နမ့ၢ်တထံၣ်ဝဲဘၣ်ဒီး န remove သ့လီၤမ့ၢ် ယအဲၣ်ဒိးတဲမ့ၢ်နီၤ. အဝဲန့ၣ်ဒုး ဒ်သိးသုသးသိၣ်သးသီအိၣ်သးသုမၤသ့မ့ၢ် ယအဲၣ်ဒိးတဲမ့ၢ်နီၤ. အဝဲန့ၣ် မ့ၢ်ဒၣ်တၢ်ဘူၣ်ဘၣ်သ့ၣ်ညါဒ်န့ၣ်လီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ. အဃိန့ၣ် ပမ့ၢ်ကနၣ်လၢတနံၤညါအံၤ မနၤဂၤပှၤဆှၢန့ၢ်အတၢ်ကစီၣ်အိၣ် ဒီးအဝဲယထံၣ်လၢတဂီၤညါ ယတကိးတဂၤဆှၢန့ၢ်တၢ်ကစီၣ်တခါ ယတဲဝဲဒၣ်လၢ ပဒီပုၢ်ဝဲၢ်မၢ်မိၢ်မး, အဝဲဒိးန့ၢ်တၢ်ကစီၣ်ဖဲလဲၣ်တသ့ၣ်ညါဘၣ်, တဲဝဲဒၣ်လၢအါစၢ်လါမၢ်ကျဲန့ၣ် ခဲခဲန့ၣ် အဝဲဒၣ် company ခိၣ်နၢ်သ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ် KNU ခိၣ်နၢ် လၢဒိၣ်ထီမၤအီၣ်စံးဘှီယုၢ်မုၢ်ကျိၤဝဲၤကွာ် NCA သ့ၣ်တဖၣ်န့ၣ် ခိၣ်နၢ်န့ၣ် လၢစ့န့ၣ် အကကွဲၢ် 800 ဟ့ၣ်ဝဲဒၣ်စ့ယိၤ ဆိကမိၣ်န့ၣ် အကကွဲၢ်န့ၣ် 800 ဒ်သိးလၢကအိးထီၣ်ဝဲဒၣ်မုၢ်ကျိၤဝဲၤကွာ်ကျဲလၢအါစၢ်လါမၢ်ကျဲ ဒ်သိးလၢ ပှၤသုတမၤတံာ်တာ်တၢ်ဒုးတၢ်ယၤသုတအိၣ်လၢၤတဂ့ၤမ့ၢ်နီၤ. အဝဲဒၣ် KNU ခိၣ်နၢ်ဒုန့ၣ် အဝဲ ကဟ့ၣ်တၢ်ပျဲမး ဒ်သိးလၢ company သ့ၣ်တဖၣ်မ့ၢ်ပှၤလ့ၣ်ထီၣ်လ့ၣ်လိၤမၤအီၣ်စံးဘှီယုၢ်ကန့ၢ်က့ၤအဂီၢ်မ့ၢ်နီၤ. အဝဲသ့ၣ်အီၤဒီးဟံးက့ၤလၢ company အိၣ်ယၤန့ၣ်မး ဆိကမိၣ်နီၤ. အဃိန့ၣ်အဒု သုးမုၢ်ဒိၣ်လၢဟ့ၣ်လီၤသးနီၤ ဒုးထံဒုးကီၢ်နီၤ ခးသ့ၣ်တဖၣ်န့ၣ် ဟ့ၣ်လီၤသးသမူသံဒီဒူၣ်ဒီထၢနီၤ လီၢ်ခံကတၢၢ် KNU ခိၣ်နၢ်ကက့ၤဝဲက့ၤ အကကွဲၢ် 800 လီၤဒီး ကအိးထီၣ်န့ၣ်ကျဲယိယိ ပျီပျီပရှဲရှဲဝဲယၤန့ၣ်လီၤ မၤတဘၣ်အံၤဘၣ်နီၤ ဒီပုၢ်ဒီဝဲၢ်နီၤ အဝဲန့ၣ်ဒု ပမၤတဘၣ်ဘၣ် ဒီပုၢ်ဒီဝဲၢ်နီၤ အိၣ်လၢပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ သုကနၣ်ထံတၢ်ဝံၤလီၤနီၤ. ခီန့ၣ် သုးခိၣ်သုးနၢ်ဒုခဲခဲဒု ပမ့ၢ်ကနၣ်တၢ်ကစီၣ်ဒုနီၤ အဝဲ ဆါလီၤသုထံသုကီၢ်ဒီး မၤအီၣ်မုၢ်ကျိၤဝဲၤကွာ်လၢအနီၢ်ကစၢ်ဒၣ်ဝဲလီၤမ့ၢ်နီၤ ကဒိးန့ၢ်စ့အကကွဲၢ် 800 တကးဘၣ် စ့ကကွဲၢ် 800 န့ၣ် အဒိန့ၣ် မ့ၢ်န့ၢ်ပှၤတၢ်မ့ၢ်မၤစၢၤသုလၢကျိချံပှၤသၣ်တၢ်စုကဝဲၤလၢသုကခးပီၤသုဒုၣ်သုဒါသုမၤတၢ်သ့မ့ၢ်နီၤ သုးခိၣ်သုးနၢ်မ့ၢ်တမၤစၢၤသုဘၣ်ဒီး အဝဲန့ၣ်ဒု အီၣ်ထဲသုကစၢ်လဲၤလဲၤ လၢသုဟ့ၣ်လီၤသုသးကျါဒု ဟ့ၣ်လဲၤလိာ်နီၤ ခီလီၤလီၤအလကါလီၤ အဝဲတဲန့ၣ် အဝဲန့ၣ်သုသ့တၢ်လဲၤလိာ်နီၤ သုဆါတၢ်လဲၤလိာ်နီၤ အဘျုးတနီတမံၤဘၣ်နီၤ သုဘၣ်သ့ၣ်ညါ အဝဲန့ၣ်ယတဲဘၣ်ယပှဲၤလီၤမး တၢ်ခါန့ၣ် ပဘၣ်ဃုသ့ၣ်ညါအါထီၣ်မးနီၤ နၢ်ဟူလၢဒီပုၢ်ဝဲၢ်မုၣ်မၢ်မိၢ်တဲလီၤနီၤ မၢ်မိၢ်တဲလီၤဝဲဒၣ်န့ၣ် အဝဲဒိးန့ၢ်တၢ်ကစီၣ်ဖဲလဲၣ်တသ့ၣ်ညါဘၣ်မးနီၤ တၢ်ခါန့ၣ်ဒု လၢယတ confirm 100% ဒံးဘၣ်မး ဘၣ်မနုၤယတန့ၢ်သ့ၣ်သ့ၣ်သီၣ်သီအိၣ်ဒံးဘၣ် ယနၢ်ဟူလၢပတဲဒ်န့ၣ် ယ တဲဟုဘၣ်ယသုဒ်န့ၣ်မ့ၢ်နီၤ. ခီပညီန့ၣ် သုကဲသုးမုၢ်ဒိၣ်သ့ၣ်တဖၣ် သုဘၣ်ကၠီၣ်မဲာ်ကၠီၣ်နါလံမ့ၢ်နီၤ. သုခိၣ်သုနၢ်န့ၣ် ဆါလီၤသုလၢာ်လံမ့ၢ်နီၤ. မ့မ့ၢ်အပိၢ်စၢ်ဒ်န့ၣ်မ့ၢ်နီၤ အဝဲန့ၣ် သုဘၣ်ပလီၢ်သးပာ်သူၣ်ပာ်သးခဲလၢာ်. Okay နီၤ တနံၤညါ 12 သီ နုာ်လီၤအိၣ်ဖှိၣ်ယၤသုမ့ၢ်ချုးမ့ၢ်ဒါနီၤ နုာ်လီၤကနၣ်သ့ လၢ KTLA ပဒိၣ်သ့ၣ်တဖၣ် ကအိၣ်ဖှိၣ်တဲသကိးတၢ်ဂ့ၢ်တၢ်ကျိၤလၢတၢ်ဃူတၢ်ဖိးအကျဲဒ်လဲၣ်မ့ၢ်နီၤ. ဒီးပှၤဖီၣ်တၢ်စုကဝဲၤကရူၢ်ကရၢသ့ၣ်ခဲလၢာ် သုနုာ်လီၤအိၣ်ဖှိၣ်သ့လီၤနီၤ. တၢ်ကီတၢ်ခဲတအိၣ်ဘၣ်နီၤ. အဝဲန့ၣ်ယကဖှိၣ်လီၤန့ၢ်သုသ့ လံာ်ပရၢဖိတၢ်အိၣ်ဖှိၣ်အဂ့ၢ်အကျိၤ Zoom meeting သုဆဲးကွၢ်ဝဲဖဲန့ၣ်မ့ၢ် ယကဖှိၣ်လီၤသုလၢ Facebook ခံဖဲန့ၣ်မ့ၢ်နီၤ. တၢ်ဘျုးလီၤ ယွၤဆိၣ်ဂ့ၤသုခဲလၢာ် အိၣ်ဆူၣ်အိၣ်ချ့နီၤ Happy Sunday ခဲလၢာ် bye bye.